ဒိကနၣ်သကိးလံာ်စီဆှံခံတီၤဒ်ပသရၣ်ဒိၣ်လၢကဟ့ၣ်တၢ်ကစီၣ်ဃုထၢဝဲအသိးန့ၣ်လီၤ. တၢတတီၤဖဲထါစံးထီၣ်ပတြၢၤ 16 အဆၢဖိ 8, ထါစံးထီၣ်ပတြၢၤအယူၢ် 16 အဆၢဖိ 8, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီးယတဟူးတဝးဘၣ်. ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီးယတဟူးတဝးဘၣ်. ခံဆၢတဆၢန့ၣ် မ့ၢ်ဝဲဒၣ်ဖဲ ထါစံးထီၣ်ပတြၢၤ 121 အဆၢဖိ 5, ထါစံးထီၣ်ပတြၢၤအယူၢ် 121 အဆၢဖိ 5, ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. တနံၤညါအံၤန့ၣ်န့ၣ် ယဟဲတုၤဖဲအံၤန့ၣ် တမ့ၢ်ယဃုထၢဘၣ်. ဘၣ်မနုၤလဲၣ်န့ၣ်န့ၣ် ဖဲလံာ်စီဆှံကၠိ ဟဲသံကွၢ်ယၤမး, တနံၤညါအံၤဒုးခၢၣ်စးန့ၣ်န့ၣ် ကၠိမုၢ်နံၤပကဘၣ်လဲၤဆူကၠီကိလီၤမး, နကဃုထၢ တၢ်အိၣ်ဖှိၣ်မတၤလဲၣ်, ဒီးယတဲလီၤတၢ်အိၣ်ဖှိၣ်ဝဲန့ၣ်, တုၤလၢပှၤယၤလံာ်ခီန့ၣ် ဘၣ်လၢဝ့ၢ်ပသံၣ် အဃိန့ၣ် ယတဲတမ့ၢ်ယတၢ်ဃုထၢမး တနံၤညါဒုး မ့ၢ်ဒၣ်ကစၢ်ယွၤဆှၢ, ဘၣ်မနုၤအဃိလၢဝ့ၢ်ပသံၣ်န့ၣ်န့ၣ် တမ့ၢ်လၢ ပတအဲၣ်ဒိးဟဲ ဘၣ်ပာ်န့ၢ်ပှၤသူၣ်က့သးပှၢ် ပှၤဟးတကဲတကျၢၤတနူၤယဲအဂီၢ်ဘၣ်နီၤ. အါတက့ၢ်န့ၣ်န့ၣ် မ့ၢ်လၢဘုၣ်ညီအဃိန့ၣ်န့ၣ် အါတက့ၢ်န့ၣ် ပပာ်န့ၢ်ဒၣ် ပကတဲလဲၣ် မိၢ်ပၢ်သ့ၣ်တဖၣ်လၢသူၣ်က့သးပှၢ်သ့ၣ်တဖၣ် တၢ်ရဲၣ်တၢ်ကျဲၤမုၢ်ပမ့ၢ်ဟဲဖဲအံၤ အဝဲအါတက့ၢ်ဖးလၢတၢ်လီၢ်အယံၤဘၣ်နီၤ. ခဲအံၤဒုး ကစၢ်ယွၤအတၢ်ဆိၣ်ဂ့ၤဘၣ်နီၤ. ပပၢ်သရၣ်ဒိၣ်ယဲတဲယၤမးအိၣ် နအိၣ်ဖဲန့ၣ် ပတထံၣ်လိာ်သး ပတဟဲအိၣ်သကိးပှၤနီတဘျီဧိၤ မ့ၢ်မး ပဘၣ်ပာ်တၢ်ရဲၣ်တၢ်ကျဲၤသ့ၣ်တဖၣ်လၢပှၤသူၣ်က့သးပှၢ်တဖၣ်အဂီၢ်, ပှၤလဲၤတက့ၢ်ညီတသ့တဖၣ်အဃိလီၤမး. ခဲအံၤဒ်န့ၣ် ကစၢ်ယွၤအတၢ်ဆိၣ်ဂ့ၤမးနီၤ. ဒ်သိးပသရၣ်ဘံၡၣ်ဖိမုၣ်တဲသကိးန့ၣ် ယတဲလိာ်ကွဲတၢ်ဒီး စးထီၣ်လၢမၤကၢၣ်အခီန့ၣ်န့ၣ် ပသရၣ်ဒိၣ်ဟဲဟ့ၣ်ယၤတၢ်အီၣ်တၢ်အီနၤ ဆီညါဒိၣ်မနုၤဒိၣ်နီၤ. တဂီၤညါသရၣ်ဘံလဲၤဆှၢအမိၢ်ဟ့ၣ်ဂၤလီၤနၤ, အဝဲကီၢ်ခၢၣ်စးလၢတနံၤညါအံၤမးနီၤ. နီၢ်နီၢ်တခီန့ၣ် ဒ်ဖဲမုၢ်ပသရၣ်ဘံတဲန့ၣ်န့ၣ် ယၤန့ၣ်န့ၣ် ယကဟဲတဘျီညါအံၤန့ၣ် ယကဘၣ်စံးဘျုးပသံၣ်တၢ်အိၣ်ဖှိၣ်ဖးဒိၣ်လီၤ. ပသံၣ်တၢ်အိၣ်ဖှိၣ်ဖးဒိၣ်လီၤ. တမ့ၢ်ထဲလၢတသီခံသီ ယကဲလီၤခၢၣ်စးအဃိဒီး တၢ်အီၣ်တၢ်အီဖိဝဲအံၤဘၣ်မး. ပှၤလၢအတူၢ်လိာ်ယၤ အိၣ် 16 နံၣ် 17 နံၣ်န့ၣ် ပှၤဝ့ၢ်ပသံၣ်တၢ်အိၣ်ဖှိၣ်စ့ၢ်ကီးလီၤမး. ယမါဘၣ်နီၤ, အိၣ် 16 နံၣ် 17 နံၣ်လံ တူၢ်လိာ်ပှၤမးအဃိဒီး အဝဲအံၤဘၣ်စံးဘျုးက့ၤပသံၣ်တၢ်အိၣ်ဖှိၣ်ဖးဒိၣ်လီၤမး. လၢတၢ်ဖံးသကိးမၤသကိးတခီန့ၣ်န့ၣ်မး တနံၤညါအံၤ ယတၢ်ဟဲတဘျီအံၤန့ၣ်န့ၣ် ယပာ်လီၤယသးလၢကမ့ၢ်ဒၣ်တၢ်စံးဘျုးအခိၣ်သ့ၣ်လီၤမး. တၢ်ကစီၣ်ဒုးတမ့ၢ်တၢ်လၢအထဲထဲန့ၣ်ညါဘၣ်နီၤ. တနံၤညါအံၤန့ၣ် တၢ်စံးဘျုးန့ၣ်ကမ့ၢ်အခိၣ်သ့ၣ်လီၤ. တနံၤညါအံၤန့ၣ်န့ၣ် ဘၣ်မနုၤအဃိလၢ ပဘၣ်စံးဘျုးက့ၤပတၢ်အိၣ်ဖှိၣ်သ့ၣ်တဖၣ်လဲၣ်. တနံၤညါအံၤပဟဲ ဘၣ်မနုၤအဃိလၢပဘၣ်စံးဘျုးသုလဲၣ်. ပမၤသကိးတၢ်လၢကီၢ်န့ၣ်န့ၣ် ဖဲပသံကွၢ် ကဲ ပမ့ၢ်လဲၤဆူတၢ်အိၣ်ဖှိၣ်တဖၣ်န့ၣ်န့ၣ် တၢ်လၢပကတဲန့ၣ်မနုၤလဲၣ်, ပကသိၣ်လိလံာ်စီဆှံဧါ, ပကဟီတရၣ်ဧါ, ပကမၤမနုၤလဲၣ်. ယတဲတမ့ၢ်ဘၣ်, ပတၢ်ခိၣ်သ့ၣ်လၢ တုၤဆူတၢ်အိၣ်ဖှိၣ်န့ၣ် ကဘၣ်မ့ၢ်ဒၣ်တၢ်စံးဘျုးလီၤ. တၢ်စံးဘျုးလီၤ. ဘၣ်မနုၤလဲၣ်န့ၣ်န့ၣ် ပအိၣ်သ့အံၤ, ပမူသ့အံၤ, ပမၤလဲၤက့ၤသ့အံၤဒ်န့ၣ် မ့ၢ်ဒၣ်လၢပတၢ်အိၣ်ဖှိၣ်သ့ၣ်တဖၣ်အဃိလီၤ. တမ့ၢ်လၢယဟဲမၠီၣ်သုလၢတၢ်အဂၤဘၣ်နီၤ. အဝဲဒ်မ့ၢ်တၢ်နီၢ်ကီၢ်, ပကဟ့ၣ်တၢ်အဒိဘၣ်နီၤ, ကဟ့ၣ်တၢ်အဒိတခါ. နလဲၤတုၤဆူ ထံဂၤကီၢ်ဂၤ, နမ့ၢ်တဲလီၤလၢပသံၣ်မၠီမၠီလီၤန့ၣ်န့ၣ် ပှၤပာ်ကဲနၤ, ပခိၣ်ပနၢ်ယဲသ့ၣ်ညါ, ပှၤပာ်ကဲနၤ. နလဲၤလၢတၢ်လီၢ်မတၤမတၤ, ပှၤပျးနၤ, တၢ်လီၢ်ဝဲအံၤ, အဝဲပသံၣ်မၠီမၠီဟဲပှ့ၤ, တၢ်လီၢ်ဝဲအံၤ, ပသံၣ်မၠီမၠီဟဲပှ့ၤ, ပှၤမၤန့ၢ်ပှၤတၢ်သးခုကစီၣ်အဂီၢ်အိၣ်လံနၤ, အဝဲပသံၣ်မၠီမၠီ. တနံၤညါအံၤန့ၣ်န့ၣ် လၢတၢ်လီၢ်ကိးတီၤဒဲးန့ၣ်န့ၣ် ပှၤပာ်ဒိၣ်ပာ်ကဲမး လၢတၢ်သးခုကစီၣ်တၢ်မၤအံၤ ဒီးမတၤဆှၢလီၤလဲၣ်, အိၣ်ဒၣ်ကီၢ်ဖိကီၢ်လံၤအဆှၢလီၤလီၤ. ယဟ့ၣ်တၢ်အဒိဖိတခါဘၣ်နီၤ, ယမ့ၢ်တဲတဲန့ၣ် ပှၤမ့ၢ်တဲလၢ ပှၤနဟဲမၠီၣ်ပှၤလီၤန့ၣ် ယဟ့ၣ်တၢ်အဒိဖိတခါ, ကိလၤဝါဒီမူဝၤဆံးဟဲလၢပသံၣ်, ဟဲလၢကီၢ်ဝဲၤလီၢ်, ဒီးအီၣ်သကိးတၢ် ဒီးတဲပှၤ, သုတၢ်ကီၢ်ဝဲၤလီၢ်တဖျၢၣ်အံၤဘၣ် သုဘီလၢာ်ထဲလဲၣ်, ဒီးပတဲအီၤလၢအကလီၢ် 5000, ဒီး အဝဲသ့ၣ်တဖၣ်တဲပှၤလၢ သုလဲၤမၤန့ၢ်တိၢ်ဖဲလဲၣ်, အဝဲသံကွၢ်လၢသုလဲၤမၤန့ၢ်တိၢ်ဖဲလဲၣ်. အဝဲအံၤဆိကမိၣ်လၢကကွၢ်ဝဲ ကပလၢၢ်ဘၣ်ဝဲဘၣ်နီၤ, တၢ်လၢကီၢ်ပယီၤ, ဒီးလီၤဆီဒၣ်တၢ်ပကီၢ်ပသံၣ်မၠီမၠီဝဲန့ၣ်န့ၣ် တၢ်ဖီၣ်တၢ်ယာ်အါ ထံတၢ်ဆွ့နီၤ, တၢ်ဖီၣ်တၢ်ယာ်အါအဃိန့ၣ်န့ၣ် မ့ၢ် sponsor အိၣ်ဃိဒီးသုဘီလီၤတၢ်သူၣ်ထီၣ်တဖျၢၣ်အံၤဧါ. ပတဲတမ့ၢ်ဘၣ်နီၤ, တၢ်သူၣ်ထီၣ်ဝဲအံၤမ့ၢ်ဒၣ်ကီၢ်ပသံၣ်မၠီမၠီအဖိလံၤ 3 နံၣ် စီမံကိန်း, စးထီၣ်လၢပဖိကီၢ်န့ၣ် မၤတ့ၢ်တၢ်အစိန့ၣ် အဝဲကျဲၤလီၤဝဲကတဲာ်ကတီၤဝဲခိၣ်နၢ်သ့ၣ်တဖၣ်န့ၣ်, တဂၤန့ၣ် 5000 တနံၣ်, 3 နံၣ် စီမံကိန်း, တဲပဘီဝံၤဒီးမးန့ၣ် ပတဲအံၤပတိၢ်ပိာ်အိၣ်တုၤလၢခဲကနံၣ်အံၤလီၤ. အဝဲန့ၣ်မတၤတၢ်မၤသကိးလဲၣ်, မ့ၢ်ဒၣ်တၢ်အိၣ်ဖှိၣ်ဖိတဖၣ်ကိးဂၤဒဲး, တၢ်အိၣ်ဖှိၣ်သ့ၣ်တဖၣ်လီၤ. ပဟ့ၣ်တၢ်အဒိ, အဝဲန့ၣ်တကတၢၢ်ဖဲန့ၣ်ဘၣ်, အဝဲက့ၤတုၤဆူထံဂၤကီၢ်ဂၤန့ၣ် ကီၢ်ဂၤန့ၣ် ဟးတဲပျးဝဲ ကီၢ်ပသံၣ်မၠီမၠီအတၢ်မၤသကိး. အဝဲန့ၣ်မ့ၢ်ဒၣ် ပတၢ်ဂ့ၢ်ဟဲအခိၣ်သ့ၣ်လီၤ. ပဘၣ်စံးဘျုးက့ၤသုလီၤ. ဝ့ၢ်ပသံၣ်တၢ်အိၣ်ဖှိၣ်န့ၣ် ပဘၣ်စံးဘျုးလီၤဆီတမံၤန့ၣ်န့ၣ် အခဲအံၤန့ၣ်န့ၣ် သုအိၣ်လၢဝ့ၢ်ပူၤဘၣ်နီၤ. မ့မ့ၢ်ကွၢ်က့ၤလၢကူၣ်ပသးပံာ်ကၠိန့ၣ် တၢ်လီၣ်ဖျဲၣ်လီၤဟိအါမးနီၤ, အါမးဘၣ်ဆၣ်နာ်က့ဒီး ပထံၣ်ဘၣ်လၢဝ့ၢ်ပသံၣ်တၢ်အိၣ်ဖှိၣ်န့ၣ် သုမၤပှဲၤ, သုမၤပှဲၤ ဖိဒံဖိသၣ်ခဲအံၤန့ၣ် ဂီၢ်မုၢ်ဂီၢ်ပၤလီၤ ဟဲတုၤလၢဝ့ၢ်ပူၤလံ, ကဟဲထီၣ်ကၠိလီၤ, ကဟဲဖံးတၢ်မၤတၢ်လီၤ, သုကဲထီၣ်တၢ်ကဒု, ဝ့ၢ်ပသံၣ်တၢ်အိၣ်ဖှိၣ်န့ၣ် သုမ့ၢ်ပှၤလၢကဲထီၣ်တၢ်ကဒုလၢကီၢ်ဖိကီၢ်လံၤအါမးအဂီၢ်, မ်အဃိဒီး ဘၣ်စံးဘျုးက့ၤသုလၢသးဒီဖျၢၣ်လီၤ. မ်အဃိဒီး တနံၤညါအံၤန့ၣ်န့ၣ် တၢ်ခိၣ်သ့ၣ်တဘီလၢမ့ၢ်ဒၣ် တၢ်စံးဘျုးက့ၤ ဝ့ၢ်ပသံၣ် ခိၣ်နၢ်သ့ၣ်တဖၣ် ပတၢ်အိၣ်ဖှိၣ်သးသ့ၣ်တဖၣ်ကိးဂၤဒဲးဘၣ်နီၤ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်လၢသးဒီဖျၢၣ်လီၤ. သုမ့ၢ်ပှၤလၢအမၤလၤကပီၤကစၢ်ယွၤအဃိဒီး ဆၢဂ့ၤဆၢဝါဘၣ်သုလၢကစၢ်ယွၤကမၤလၤကပီၤက့ၤသု လၢသုတၢ်ဆၢကတီၢ်လၢအိၣ်လီၤတဲာ်တၢ်အိၣ်မူတၢ်လဲၤခီဖျိဆူညါနီၤ, မ့ၢ်တၢ်ဆၢဂ့ၤဘၣ်သုလီၤ. ခံခါတခါဒုး ဒ်ပသ့ၣ်ညါအသိးမ့ၢ်ကၠိအမုၢ်နံၤနီၤ, ကၠိအမုၢ်နံၤ မ့ၢ်လံာ်စီဆှံကၠိ ကူၣ်သးဘုၣ်ယွၤဂ့ၢ်ပီညါ seminary အမုၢ်နံၤအဃိန့ၣ်န့ၣ် တၢ်ကစီၣ်န့ၣ် ကဟဲဖျိဒၣ်လၢကၠိ ဒီးဖဲမုၢ်ဂၤန့ၣ် ပမ့ၢ်ပာ်သူၣ်ပာ်သးလၢဖဲမုၢ်ဂၤ report ဘၣ်နီၤ, တၢ်ပာ်ဖျါအပူၤန့ၣ်န့ၣ် ကၠိဖိတနံၤညါန့ၣ်န့ၣ် 299 တဝီ ယဖုးဘၣ်သးနီၤ, ကိးဘျီကိးဘျီန့ၣ် အိၣ်ဒၣ် 190, 200 ပာ်ဝန်းကျင် ခဲန့ၣ် အိၣ် 299 ဂၤနီၤ, 290 ဂၤလၢဘၣ်တၢ်ပာ်ပနီၣ်အီၤဘၣ်နီၤ. အဃိဒီးယဆိကမိၣ်လၢ ပကၠိတဖျၢၣ်အံၤလိၣ်ဘၣ်တၢ်ထုကဖၣ်အါအါနီၤ, ပကၠိတဖျၢၣ်န့ၣ် သုကဘၣ်ဘါထုကဖၣ်လၢအဂီၢ်အါအါ, ကၠိဖိအါအါအဂီၢ်ထဲအံၤ တအိၣ်လၢ border ဘၣ်, တထီၣ်ကၠိဘၣ်, ကထီၣ်ဝဲလ့ၣ်ထီၣ်လ့ၣ်လိၤတဘျီန့ၣ်န့ၣ် ဖိဒံဖိသၣ်သူၣ်စၢ်သးဘီၣ်လီၤ အဝဲသ့ၣ်တဖၣ်မ့ၢ်နီၤ. ခဲအံၤန့ၣ်န့ၣ် ပကၠိဖိသ့ၣ်တဖၣ် တနီၤနီၤအမံၤဟူထီၣ်, အမံၤဟူထီၣ်အဃိန့ၣ်န့ၣ် လိၣ်ဘၣ်သုတၢ်ထုကဖၣ်, ပကၠိလိၣ်ဘၣ်တၢ်ဂံၢ်တၢ်ဘါလီၤဆီ လၢကကွၢ်ဆၢၣ်မဲာ်လဲၤခီ ပှၤသးစၢ်အဃိန့ၣ်န့ၣ် တၢ်ဆၢကတီၢ်ဝဲအံၤ တၢ်တၢ်အါမးလီၤ. အဃိဒီး ကၠိတဖျၢၣ်အံၤန့ၣ်န့ၣ် လိၣ်ဘၣ်သုတၢ်ထုကဖၣ်သပှၢ်တၢၢ်လီၤ. ဒီးယနာ်စ့ၢ်ကီးလီၤ. ဘၣ်ဒ်ပမ့ၢ်ကပဟဲန့ၣ် ပနၢ်ဟူ ပပၢ်သရၣ်ဒိၣ်တၢ်အိၣ်ဖှိၣ်သရၣ်တဖၣ် ဘါထုကဖၣ်လၢပဂီၢ်မ့ၢ်နီၤ. တနံၤညါန့ၣ်န့ၣ် မ့ၢ်တၢ်ဃ့ကညးသကိးဆူညါလၢ သုကသ့ၣ်နီၣ်သကိးလိာ်သး, ပကသ့ၣ်နီၣ်သကိးလိာ်သး, လီၤဆီဒၣ်တၢ် ပတၢ်ဖံးသကိးမၤသကိး ပကၠိစီဆှံတဖျၢၣ်အံၤ ဒ်သိးကအိၣ်ဖျဲၣ်ထီၣ်က့ၤ ပှၤမၤတၢ်သးခုကစီၣ်လၢအဂံၢ်ဆူၣ်ဘါဆူၣ်တဖၣ်မ့ၢ်နီၤ. အဝဲအံၤမ့ၢ်တၢ်သကွံာ်ကညးတဘျီဃီဒီးတၢ်စံးဘျုးန့ၣ်လီၤ. ကဲတနံၤညါအံၤဒ်တၢ်ကစီၣ်မ့ၢ်နီၤ, တၢ်ကစီၣ်ဒ် တနံၤညါအံၤန့ၣ်န့ၣ် ပသ့ၣ်ညါကိးဂၤဒဲးလၢမ့ၢ် လံာ်စီဆှံအဆၢ လံာ်စံးထီၣ်ပတြၢၤ 16:8 န့ၣ် မ့ၢ်ကီၢ်အတၢ်တိာ်ထူလီၤ. ကီၢ်အတၢ်တိာ်ထူလၢတဲဘၣ်ပှၤ ယပာ်လီၤယွၤလၢ ယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုထွဲဒီး ယတဟူးတဝးဘၣ်. ဖဲပကွၢ်က့ၤအခိၣ်တီန့ၣ် ပသ့ၣ်ညါကိးဂၤဒဲး, အဝဲအံၤမ့ၢ်ဝဲဒၣ်စီၤဒၤဝံးအတၢ်ကွဲးထူလီၤ. ဒီးတနံၤညါအံၤ ပှၤတဂၤလၢအတဲဝဲဒၣ်အပာ်လီၤကစၢ်ယွၤလၢအမဲာ်ညါလီၤ အတၢ်အိၣ်မူ. တနံၤညါအံၤန့ၣ်န့ၣ် ပမ့ၢ်က ကနၣ်တၢ်တခါခါ ပမ့ၢ်ကမၤတၢ်တခါခါန့ၣ်န့ၣ် ပဘၣ်ကွၢ်လၢပှၤလၢ ပကအါကိးအီၤဧါ ပှၤတဂၤန့ၣ် အက့ၢ်အဂီၤနီၤ. ယတဲန့ၢ်က့ၤတၢ်လီၢ်နံၤဖိတခါ, အါတက့ၢ်န့ၣ် ပှၤသ့ၣ်နီၣ်အီၤလီၤ. ယလဲၤလၢတၢ်လီၢ်တတီၤန့ၣ် တဘျီန့ၣ်န့ၣ် ကသံၣ်သရၣ်အိၣ်တဂၤနီၤ ပှၤန့ၣ်ကူစါတၢ် ပှၤခိလီၤ ခိစၢ်, ဒီးပှၤန့ၣ်န့ၣ် ယသံကွၢ်အီၤ လၢနအိၣ် အဝဲတၢ်အ့စ့န့ၣ် လၢနအိၣ်န့ၣ်န့ၣ် သွေးတိုးဘျါကသံၣ်ဖီအိၣ်ဧါ. ဘၣ်မနုၤသးလၢသွေးတိုးဒီးဆီးချိုန့ၣ် ကသံၣ်သရၣ်ကူစါတဘျါအီၤနီၤ, ဒ်တဲသဲသးမၤသဲသးဝဲလီၤ. အဃိန့ၣ် ဆီးချို သွေးချို သွေးတိုးကသံၣ်ဖီလၢဘျါန့ၣ် ဝဲဟးအိၣ်နၤန့ၣ် အိၣ်နၤ, တဲအိၣ်, ဘၣ်မနုၤလဲၣ် ယမၤအီၤသွေးတိုးန့ၣ် ယအဲၣ်ဒိးလၢဘျါန့ၣ်, ကဲ ကသံၣ်ဖီဒုးနကဘၣ်အိၣ်သၢဖုံလီၤ. ဖဲန့ၣ်အခါန့ၣ်န့ၣ် အပူၤကွံာ်နံၣ် 10 ဘျဲၣ်လံ, ကသံၣ်ဖီတဖုံန့ၣ်န့ၣ် ကလီၤတဲာ် 35000, တဘျီန့ၣ်န့ၣ် သၢဖုံန့ၣ်န့ၣ် တကလီၤပာ်ဝဲက့ၤ ဖဲန့ၣ်အခါဒုး ကကီတစဲး ဘၣ်ဆၣ်ယကကျဲးစၢးတုၤန့ၣ်လီၤ. ယတဲအီၤ ယမ့ၢ်ဟဲက့ၤကီ ယကဟဲက့ၤဂီၢ်အိၣ်နၤ, ယကဟဲက့ၤဂီၢ်အိၣ်သကိးနၤ ယကခံနံၣ်ပာ်စီနကသံၣ်ဖီတဖုံ, ဝဲယကဟဲက့ၤဒိယမး တဲသွေးတိုးဘျါန့ၣ် တုၤလၢဘျါအဆ့ၣ်ညါစိၤဒီး ကသံၣ်သရၣ်ကူစါမၤတဘျါန့ၣ် တၢ်အ့စ့ကဘျါစိၤဒီး ယပာ်သးဒ်န့ၣ် ယကဟဲက့ၤလၢအိၣ် ယအိၣ်ဟးလီၤတတီၤဒိၣ်ဒိၣ်ဖိတဘျီ ယသ့ၣ်နီၣ်လၢ ပှၤတဂၤအဟံၣ်မဲာ်ညါန့ၣ် အိၣ်လၢအဖါတံၢ်တဂၤနီၤ, အဖါတံၢ်ဝဲန့ၣ်န့ၣ် သွေးတိုးထီၣ်ဘၣ်လဲၣ်အဆ့ၣ်အိၣ်ခဲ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 လီၤ. ပှၤဝဲဒုး အကသံၣ်ဖီမ့ၢ်စိဒုး အဖါတံၢ်တမ့ၢ်သွေးတိုးကထီၣ်အီၤ, တဘျီန့ၣ် ယတကနၣ်အီၤလံ ထဲက့ၤဆူအိၣ်လီၤ. တနံၤညါအံၤန့ၣ်န့ၣ် ပှၤလၢအတဲပှၤလၢ ပကတဲလၢလံာ်စီဆှံလၢဘၣ်တၢ်ကွဲးအီၤလၢ ယပာ်လီၤယွၤလၢယမဲာ်ညါ ဒ်စီၤဒၤဝံးအဝဲအတၢ်အိၣ်မူနီၤ. စီၤဒၤဝံးတဂၤအတၢ်အိၣ်မူဒုး ပမ့ၢ်ကွၢ်က့ၤဒုး လီၤကမၢကမၣ်ကစီဒီလီၤ. တုၤဒၣ်လဲာ်လၢကစၢ်ယွၤကိးအီၤလၢတံၤသကိး အတၢ်ကတုၤလၢအကတၢၢ်န့ၣ် ဂ့ၤဂ့ၤဘၣ်ဘၣ်, တုၤဒၣ်လဲာ်လၢဖိစိၤလံၤစိၤ တုၤလၢကစၢ်ယ့ၣ်ၡူးခရံာ် တုၤလၢခဲအံၤ, ပှၤတဂၤအံၤအတၢ်အိၣ်မူလၢ အကွဲးလံာ်စံးထီၣ်ပတြၢၤတခါအံၤန့ၣ်န့ၣ် ဂ့ၤလၢပမၤလိသကိးအီၤစ့ၢ်ကီးလီၤ. မ်အဃိဒီးတနံၤညါအံၤန့ၣ်န့ၣ် အဝဲတဲဝဲဒၣ်လၢတၢ်ကစီၣ်တဲဝဲဒၣ်လၢပှၤအံၣ်စရ့လးဖိအတၢ်အိၣ်မူ, ဘၣ်သ့ၣ်သ့ၣ်န့ၣ် တမ့ၢ်ကလီၤဝဲလၢပှၤပသံၣ်ယဲၢ်, ပှၤပသံၣ်ယဲၢ်ဒုးကနၣ်သးအနၢ်လိၤ, တဲဝဲဒၣ်လၢမၤသးဒ်သိးစံစီ, ယတဲဝဲတမ့ၢ်သရၣ်ဒိၣ်စံစီဘၣ်, ပှၤအံၣ်စရ့လးဖိအတၢ်အိၣ်မူလီၤလၢစံစီ, စံစီန့ၣ်ဝဲဒၣ်ပှၤဒိးလၢထီၣ်ထီၣ်လီၤလီၤဒံးဘၣ်နီၤ. မ့ၢ်ပာ်ဒိၣ်ကစၢ်ယွၤအခါ, မ့ၢ်အိၣ်မူဒ်ကစၢ်ယွၤတၢ်ဘၣ်အသးအခါန့ၣ်န့ၣ် အိၣ်မူအိၣ်ဘၣ်မုာ်မုာ်လီၤ. ဘၣ်ဆၣ်တုၤမ့ၢ်လဲၤသဒၣ်ကစၢ်ယွၤန့ၣ်န့ၣ် လံာ်စီဆှံပာ်ဖျါလၢအဝဲသ့ၣ်တဖၣ်န့ၣ် အမဲာ်ဖ့လီၤ. ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်. အဃိဒီး တနံၤညါအံၤန့ၣ်န့ၣ် တၢ်အခိၣ်တီလၢတနံၤညါအံၤန့ၣ်န့ၣ် ပှၤလံာ်စီဆှံတတီၤအံၤန့ၣ် ပာ်ဖျါဝဲဒၣ်န့ၣ်မ့ၢ်ဝဲဒၣ် တထံၣ်ဃီဒီးကစၢ်ယွၤ. တၢ်အခိၣ်တီန့ၣ်ပာ်ဖျါဒီး တထံၣ်ဃီဒီးကစၢ်ယွၤ. အဃိန့ၣ် တနံၤညါအံၤန့ၣ် ပှၤကွဲးထါတဂၤန့ၣ် တဲဝဲဒၣ် ဒ်ပှၤခရံာ်ဖိခဲလၢာ်ခဲဆ့လၢ ဆၢကတီၢ်လၢပအိၣ်မူခဲအံၤန့ၣ်န့ၣ် အဝဲအံၤကမ့ၢ်ဝဲ ကဘၣ်မ့ၢ်ဝဲဒၣ်ပနီၢ်ကစၢ်ဒၣ်ဝဲ, ပကတဲလၢ ပှၤခရံာ်ဖိတဖၣ်နီၢ်သးအတၢ်သိၣ်တၢ်ဘျၢ ပဥပဒေ, ခီပညီန့ၣ် ပစည်းကမ်းလၢ ပကဘၣ်မ့ၢ်ဝဲဒၣ် ပကဘၣ်ပာ်လီၤလၢ ကစၢ်ယွၤန့ၣ် ပကဘၣ်ပာ်လီၤလၢပမဲာ်ညါတထံၣ်ဃီလီၤ. ဘၣ်မနုၤအဃိလၢ ပကဘၣ်ပာ်လီၤလၢကစၢ်ယွၤမဲာ်ညါတထံၣ်ဃီလဲၣ်န့ၣ် ပဆိကမိၣ်လၢတၢ်ဂ့ၢ်ကအိၣ်အါမးလီၤ. တၢ်ဂ့ၢ်ကအိၣ်အါမးအကျါန့ၣ် ဘၣ်မနုၤအဃိလၢ ကစၢ်ယွၤန့ၣ် ကဘၣ်အိၣ်တထံၣ်ဃီလၢပမဲာ်ညါလဲၣ်, ပကဘၣ်အိၣ်ဒီးကစၢ်ယွၤတထံၣ်ဃီလဲၣ်န့ၣ်န့ၣ် မ့ၢ်လၢတၢ်ကမၤအသးဆူညါန့ၣ် ပှၤကညီတသ့ၣ်ညါနီတဂၤအဃိလီၤ. တၢ်ကမၤအသးဆူညါန့ၣ်န့ၣ် ပှၤကညီတသ့ၣ်ညါနီတဂၤအဃိလီၤ. ယအဲၣ်ဒိးတဲသုဘူးသုတၢ်ဖိတခါအီၤနီၤ, ယထံၣ်သးလၢ ပဒိၣ်ပပှၢ်တဂၤ, အဝဲတဲဝဲဒၣ်လၢ တၢ်လၢကီၢ်ပယီၤန့ၣ်န့ၣ် ကီၢ်ပယီၤလၢပအိၣ်ခဲအံၤနီၤ, ပှၤဖိသၣ်ယဲ ပာ်ပာ်သူၣ်ပာ်သးနီၤ, ကီၢ်ပယီၤလၢပအိၣ်ခဲအံၤန့ၣ်န့ၣ် စးလီၤလၢမင်းတုန်းမင်း သီပေါမင်း အနော်ရထာမင်း မင်းရဲစိုး တုၤလၢခဲအံၤန့ၣ်န့ၣ် မနုၤမနုၤ ပကအီၣ်မ့ၤတဟီၣ်ကစီၣ်, ပှၤယဲန့ၣ်န့ၣ်န့ၣ် လၢတနၢ်ဘ့ၣ်ဒ့ၣ်န့ၣ် တအိၣ်နီတဂၤဘၣ်. ထံကီၢ်ပဒိၣ်ခိၣ်နၢ်လၢအပၢပှၤလၢတနၢ်ဘ့ၣ်ဒ့ၣ်တအိၣ်နီတဂၤဘၣ်. လၢယစဉ်းစားကွၢ်ကမ့ၢ်မ့ၢ်သု လၢပဝ့ၢ်ပသံၣ်ပူၤဒၣ်လဲာ် ပှၤလၢဟီဘ့ၣ်ဒ့ၣ်ယါန့ၣ်န့ၣ် သထ့, ကလီၢ်သထ့ခဲလၢာ်ခဲဆ့, တနၣ်ရံၣ် တမံးနံး အဝင်ငွေအိၣ်လၢကလီၢ်လၢအဆံလၢအကယၤနီၤ, ဟီဘ့ၣ်ဒ့ၣ်ပူၤတဘီတဘီန့ၣ်. အဃိန့ၣ် တနံၤညါအံၤန့ၣ်န့ၣ် ယဆိကမိၣ်ကွၢ်က့ၤဘၣ်နီၤ ကီၢ်ပယီၤ အပဒိၣ်ပပှၢ်ယဲနၢ်ဘ့ၣ်ဒ့ၣ်ထဲညါ ဘ့ၣ်ဒ့ၣ်ဟီတၢ်မံဘၣ်အဃိ ဘၣ်ပကကဲလီၤတံၢ်ဧါ. တၢ်လၢဆိကမိၣ်ယတၢ် တမ့ၢ်ဒ်သိးပမ့ၢ်စီၤဒၤဝံးအတၢ်အိၣ်မူလၢယုၢ်တံၢ်ဆံးဆံးနီၤ, အဝဲသ့ၣ်တဖၣ်န့ၣ် နၢ်ဘ့ၣ်ဒ့ၣ်ထဲညါန့ၣ် ဘ့ၣ်ဒ့ၣ်ဟီမံဘၣ်န့ၣ် မၤဒ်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 ဒီးဝံသ့နီၤ, အခဲအံၤဘ့ၣ်ဒ့ၣ်တဲ လဲၤအတကျိၤလဲၤအတကျိၤတဘီ, တနံၤညါအံၤန့ၣ်န့ၣ် ပဘၣ်အိၣ်လၢတၢ်ဆၢကတီၢ်ဒ်အံၤဘၣ်နီၤ. အဃိဒီး တၢ်အိၣ်မူလၢတၢ်ဆၢကတီၢ်လၢကမၤသးဆူညါလၢပတသ့ၣ်ညါနီတခါ, လၢခံတခါန့ၣ်န့ၣ် ဘူးသူတၢ်ဖိတခါ, အဝဲတခါဒုး ပှၤသ့ၣ်ညါကိးဂၤဒဲးလီၤ. World Trade Center လၢအလီၤပှီၢ်ဝဲန့ၣ်န့ၣ် သရၣ်တဂၤဒုးတဲဝဲဒၣ် တၢ်လဲၤထီၣ်လၢ World Trade Center အကထၢ 110 န့ၣ် အဖီခိၣ်န့ၣ် တၢ်လဲၤတုၤဝဲဒၣ် ပတၢ်အိၣ်ဖှိၣ်သရၣ်အကျါ ပသရၣ်သမါအကျါလီၤ. တၢ်လဲၤတုၤတဘျီ တၢ်ကွၢ်အိၣ်တၢ်တခါ ဖးထီဖးသံဖးဒိၣ်ဖးကၢထဲညါအီၤနီၤ, ကလံၤမံဟဲဆူၣ် ဟီၣ်ခိၣ်မံဟူးန့ၣ် ပကမၤဒ်လဲၣ်. ဖဲန့ၣ် တၢ်ကတိၤတၢ်ဒီးအမဲရကၤဖိတဂၤ, ပှၤန့ၣ်နကသူကွၢ်အီၤတၢ်သူၣ်ထီၣ်တဘျီန့ၣ် မၤသးလၢကွၢ်လီၤန့ၣ်, တၢ်သူၣ်ထီၣ်ဝဲ လုံးဝ ဟီၣ်ခိၣ်ဟူးတလီၤပှီၢ်, လုံးဝ ကလံၤမုၢ်တၢ်အံၤန့ၣ် တလီၤပှီၢ်ဘၣ်. ဘၣ်မနုၤလဲၣ်န့ၣ် Japan engineer လၢအမဲရကၤ engineer ဆံဖုပာ်ဖှိၣ်ဒီး ဘီဝဲ, တဲဝဲဒၣ် ဘီဝဲ, ပှၤဆံဖုန့ၣ်ပာ်ဖှိၣ်ဘီ, တၢ်လၢ Japan အီၤန့ၣ် နၢၤဟီၣ်ခိၣ်ဟူးနၤနီၤ, တၢ်လၢအမဲရကၤန့ၣ် နၢၤကလံၤမုၢ်, အဃိန့ၣ်န့ၣ် တၢ်သူၣ်ထီၣ်ဝဲလီၤပှီၢ်တန့ၢ်ဘၣ်. ဘၣ်ဆၣ်ဒီး ပ့ၢ်လါန့ၣ် ကဘီယူၤဖိတၢ်အံၤတၢ် 10 ဘီလီၤနီၤ, ခဲအိၣ်ဒီးအပူၤလၢတၢ်တအိၣ်တၢ်မၤတအိၣ်လၢၤနီၤ. အဃိန့ၣ် တနံၤညါအံၤန့ၣ် တၢ်ကမၤအသးဆူညါ လၢပှၤကညီအတၢ်ကတဲာ်ကတီၤဒုးတလၢတပှဲၤနီတမံၤဘၣ်. အဃိဒီး တနံၤညါန့ၣ် ပတၢ်ဂ့ၢ်မိၢ်ပှၢ်တဲဘၣ်ပှၤလၢတထံၣ်ဃီဒီးကစၢ်ယွၤလီၤ. အဃိဒီးတနံၤညါန့ၣ်န့ၣ် မ့မ့ၢ်တထံၣ်ဃီဒီးကစၢ်ယွၤအဃိန့ၣ်န့ၣ် တၢ်တခါန့ၣ်န့ၣ် ကမ့ၢ်ဝဲဒၣ် တၢ်ပာ်လီၤယွၤလၢပမဲာ်ညါ တထံၣ်ဃီလီၤ. တနံၤညါအံၤန့ၣ်န့ၣ် ပကထံၣ်ဘၣ်လၢစီၤဒၤဝံးနဲၣ်ပှၤကျဲလၢ ပကပာ်လီၤယွၤလၢပမဲာ်ညါတထံၣ်ဃီလီၤ. ပမ့ၢ်ကန့ၣ်န့ၣ် ပသ့ၣ်နီၣ်က့ၤဘၣ်နီၤ, ပလံာ်စီဆှံလၢဘၣ်တၢ်ဖးအီၤန့ၣ် တဲဝဲဒၣ်လၢ နီၣ်ထိၣ်ပျံၤလီၤဘၣ်လၢယဂီၢ် လၢအလီၤမုၢ်လီၤ. အဝဲန့ၣ် 16:6 န့ၣ်တဲဝဲဒၣ်, ခီပညီန့ၣ်န့ၣ် မ့ၢ်ဝဲဒၣ်လၢ တၢ်လၢပကွၢ်ဆၢၣ်မဲာ်လဲၤခီဖျိခဲလၢာ်န့ၣ်န့ၣ် တၢ်လၢပှၤကညီအတၢ်အိၣ်မူန့ၣ်န့ၣ် မ့ၢ်အိၣ်ထဲကလံၤဆှံဖိနီၤ, လေပြေလေငြိမ်းပဲ ရှိမယ်. ခီပညီန့ၣ် တၢ်မ့ၢ်လဲၤထီၣ်လဲၤထီန့ၣ်န့ၣ် မတၤမးတသ့ၣ်ညါကစၢ်ယွၤလၢၤ. အဃိဒီး တနံၤန့ၣ်န့ၣ် ပကဘၣ်ပာ်လီၤကစၢ်ယွၤ မ့ၢ်လၢပှၤကညီတၢ်အိၣ်မူတၢ်ကီတၢ်ခဲအါ, ပှၤကွဲးထါတဂၤအံၤန့ၣ်န့ၣ် ဘၣ်တၢ်ပာ်ပနီၣ်အီၤလၢ ဖဲအလဲၤဒီးအဒုၣ်ဒါန့ၣ်န့ၣ် ပာ်လီၤကစၢ်ယွၤလၢအမဲာ်ညါန့ၣ်ခွံဘျီ, တုၤတၢ်လၢစီၤကၤလယါအဃ့ၢ်ဃ့ၢ် ခဲလၢာ်ခဲဆ့န့ၣ်န့ၣ် ပာ်လီၤယွၤခွံဘျီ လၢတၢ်မၤနၢၤဖးဒိၣ်နီၤ. စီၤကၤလယါဒီးပာ် ဒီးပကတဲလၢ ဆ့ယုၢ်တၢ်သူတၢ်ဝဲၢ်မနုၤယပာ်အီၤနီၤ. တၢ်တဲဝဲဒၣ်လၢစီၤဒၤဝံးန့ၣ်န့ၣ် ဖဲမၤကမၣ်နီၤဘၤသၡ့ဘါ ဝံနသၣ်ဟဲအီၤဝံၤန့ၣ်န့ၣ် အဝဲဃုကစၢ်ယွၤလီၤ. အဝဲပမ့ၢ်မၤကမၣ်တၢ်ဒုး မ့ၢ်တၢ်အၢကထီၣ်ပှၤဒံးဧါ ပှၤမ့ၢ်တဲပှၤ ဘၣ်ဆၣ်အဝဲ ဖဲမၤကမၣ်တၢ်ဝံၤန့ၣ် အဃုကစၢ်ယွၤလီၤ. တၢ်တဲလၢခံတခါန့ၣ်န့ၣ် တနံၤန့ၣ်န့ၣ် စီၤဒၤဝံးန့ၣ် စံးထီၣ်ပတြၢၤယွၤနွံဘျီ, နွံဘျီ. ဘၣ်ဆၣ်ယဆိကမိၣ်လၢတနံၤန့ၣ်န့ၣ် လၢပှၤခရံာ်ဖိအကျါ စံးထီၣ်ပတြၢၤကစၢ်ယွၤနွံဘျီတကးကအိၣ်အီၤလီၤမ့ၢ်နီၤ. အဝဲန့ၣ်စံးထီၣ်ပတြၢၤ 119 အဆၢဖိ 164 န့ၣ် တဲဝဲဒၣ် တနံၤန့ၣ်နွံစု စံးထီၣ်ပတြၢၤကစၢ်ယွၤ. လၢခံတဘီန့ၣ် တဲဝဲဒၣ်လၢတနံၤသၢဘျီဃ့ဘါထုကဖၣ် စံးထီၣ်ပတြၢၤ 57:17 န့ၣ်နီၤ. စီၤဒၤဝံးန့ၣ် တဲဝဲဒၣ်လၢဃ့ဘါထုကဖၣ်တနံၤန့ၣ်နွံဘျီ, ပှၤတနံၤန့ၣ်န့ၣ် ဃ့ဘါထုကဖၣ်တခီန့ၣ်သၢဘျီလီၤ. စံးထီၣ်ပတြၢၤယွၤတခီန့ၣ်နွံဘျီလီၤ. အဃိဒီး တနံၤညါအံၤန့ၣ်န့ၣ် တၢ်ပာ်လီၤယွၤလၢပမဲာ်ညါတထံၣ်ဃီန့ၣ် ကဘၣ်မ့ၢ်ပနီၢ်သးအတၢ်သိၣ်တၢ်ဘျၢလီၤ. သရၣ်ဖးဒိၣ် Brian Howard အဝဲတဲဝဲဒၣ်လၢ Put God first, you will be never last. ပာ်ကစၢ်ယွၤလၢနမဲာ်ညါ နတအိၣ်လၢပှၤလီၢ်ခံနီတဘျီဘၣ်. ကဲပှၤကၠိဖိယဲနီၤ, ပှၤကၠိဖိယဲ ပာ်သူၣ်ပာ်သး, ပာ်ကစၢ်ယွၤလၢနမဲာ်ညါ နတအိၣ်လၢပှၤအလီၢ်ခံနီတဘျီဘၣ်. အဝဲန့ၣ်မ့ၢ်ဝဲဒၣ် သရၣ်ဖးဒိၣ်တၢ်စံးလီၤ. အဃိန့ၣ် ဖဲပပာ်ယွၤလၢပမဲာ်ညါတထံၣ်ဃီန့ၣ်န့ၣ် ပဝဲဒၣ်ကအိၣ်လၢပတၢ်ဆိကမိၣ်အပူၤ, ကအိၣ်လၢပသးသမူတၢ်လဲၤအပူၤ, ပအိၣ်လၢပတၢ်စံးတၢ်ကတိၤ, ကအိၣ်လၢပတၢ်ဖံးတၢ်မၤအပူၤဒီး အဝဲန့ၣ် ကမ့ၢ်တၢ်ဆိၣ်ဂ့ၤဖးဒိၣ်လီၤ. အဃိဒီး တဲဝဲဒၣ်လၢပာ်လီၤယွၤလၢပမဲာ်ညါတထံၣ်ဃီမး, ယအဲၣ်ဒိးဟ့ၣ်တၢ်အဒိဖိတခါဘၣ်နီၤ လၢပှၤသးစၢ်ယဲအဂီၢ်လီၤ. တၢ်တဲဝဲဒၣ်တဘျီဒီး ဆိကမိၣ်လၢတၢ်မၤသးအနီၢ်ကီၢ်လီၤ. ဒီးဆိကမိၣ်လၢသုကနၢ်ဟူပူၤစ့ၢ်ကီးလီၤ. တၢ်ပာ်လီၤကစၢ်ယွၤလၢပမဲာ်ညါ အဝဲတဲဝဲဒၣ်ပှၤသးစၢ်ဖိတဖုန့ၣ် မၤလိမၤဒိးတၢ်ဝံၤတဘျီန့ၣ်န့ၣ် ကလဲၤ picnic နၤနီၤ, ကလဲၤ picnic ကဟးလီၤ picnic လီၤ, ကလဲၤပျီၣ်ဝဲစါထွဲလီၤ. တၢ်တဲဝဲဒၣ်လၢ မိၢ်တဂၤ ကွၢ်လီၤအဖိမုၣ်ဒီးအတံၤသကိးယဲန့ၣ်န့ၣ် ကထီၣ်လၢကါပူၤလီၤ. သဲးလီၤတၢ်ဖိတၢ်လံၤတၢနုာ်လၢကါပူၤခါန့ၣ်န့ၣ် မိၢ်ဝဲန့ၣ်အသးဘၣ်ဒိလီၤ. မိၢ်ဝဲန့ၣ်အသးဘၣ်ဒိ ဘၣ်မနုၤလဲၣ်န့ၣ် ဖိသၣ်ယဲစိာ်လီၤတၢ်အီၣ်တၢ်အီတၢ်ပီးတၢ်လီ ပာ်ဃုာ်လၢသံဝဝၣ်ဧိၤနီၤ. တဘျီန့ၣ်မိၢ်န့ၣ် ဖိန့ၣ်နတဲမးတန့ၢ်န့ၣ် တၢ်လၢပှၤထံပှၤကီၢ်ယဲန့ၣ် democracy န့ၣ် တဘျီန့ၣ်န့ၣ် အမိၢ်န့ၣ်ကွၢ်လီၤအဖိတဘျီတဲ ဖိမုၣ်ဧၢ, သုပှၤသးစၢ်ယဲသုလဲၤတၢ်န့ၣ် မိၢ်မိၢ်တစ့ဆါဧၢ, သုမ့ၢ်လဲၤကိးဃုာ်ကစၢ်ယ့ၣ်ၡူးခရံာ် အဆင်ကပျ့ၤ, သုမ့ၢ်လဲၤကိးဃုာ်ကစၢ်ယ့ၣ်ၡူးခရံာ်. ဖဲန့ၣ် ဖိမုၣ်တဂၤန့ၣ်န့ၣ် ပကတဲလၢ တရံးဒီး တဲပျးတဲအမိၢ်ဒ်လဲၣ်န့ၣ်န့ၣ် မိၢ်ဧၢ, ပထိုင်ခုံပွဲအံၤ, ကစၢ်ယ့ၣ်ၡူးခရံာ်မ့ၢ်အဲၣ်ဒိးပိာ်န့ၣ် မၢပိာ်လၢကါအနီၣ်ဖိန့ၣ် မ့ၢ်မတၤတဲဘူၣ်တဂၤဂၤလဲၣ် ဖဲပှၤသးစၢ်ယဲ, ကစၢ်ယ့ၣ်ၡူးခရံာ်မ့ၢ်ပိာ်ပထံန့ၣ် မၢပိာ်လၢ နီၣ်ဖိ, လၢကါအလီၢ်ဆံးအနီၣ်ဖိပူၤန့ၣ်နီၤ. ဒီးကါန့ၣ်လဲၤတၢ်တဒိၣ်တီတဒိၣ်ဖိလီၤနီၤ. တၢ်ကစီၣ်ထီၣ်လီၤလံ လၢ phone န့ၣ် တ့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 န့ၣ် ကါတခိၣ် ပှၤသးစၢ်တဖုလဲၤတၢ်လၢ highway ကျဲဖီခိၣ်န့ၣ်န့ၣ် အရှ့ၣ်ဆူၣ်ကစီၣ်, ကါဘၣ်တဲ ပှၤသံခဲလၢာ်လီၤ. ယဲလဲၤကွၢ်, ကါတခိၣ်လီၤကလဲာ် ပှၤသံခဲလၢာ် ဘၣ်ဆၣ်ထံၣ်ဝဲတၢ်လီၤဆီလၢ ကါအလီၢ်ဆံးနီၣ်ဖိအအူပူၤန့ၣ် ဆီဒံၣ်တဆဲတသ့ၣ်ဖးနီတဖျၢၣ်. ဒီးအဝဲန့ၣ်ပာ်ဖျါလၢတၢ်ကစီၣ်အကျါန့ၣ် အဝဲတၢ်လီၤကမၢကမၣ်, ကါတခိၣ်အံၤ ပှၤသးစၢ်ယဲသံလၢာ်လီၤ ဘၣ်ဆၣ်ဆီဒံၣ်တသ့ၣ်ဖးနီတဖျၢၣ်ဘၣ်. ပှၤလၢသ့ၣ်ညါတၢ်အီၤန့ၣ် အိၣ်ဒၣ်မိၢ်တဂၤလီၤ. သ့ၣ်နီၣ်ထီၣ်က့ၤအီၤ အဖိမုၣ်န့ၣ် တချုးဟးလီၤန့ၣ် တဲဝဲဒၣ်လၢ မိၢ်ဧၢ ကစၢ်ယ့ၣ်ၡူးခရံာ်ဒုး မ့ၢ်အဲၣ်ဒိးပိာ်ဆံးသ့မး မ်ဘၣ်ပိာ်လၢ ကါနီၣ်ဖိ. အဃိဒီး တဲဝဲဒၣ်လၢဆီဒံၣ် ကစၢ်ယ့ၣ်ၡူးခရံာ်အိၣ်ဖဲကါနီၣ်ဖိပူၤဒီး ဆီဒံၣ်တသ့ၣ်ဖးနီတဖျၢၣ်ဘၣ်. အဝဲတနံၤညါန့ၣ်န့ၣ် ကစၢ်ယွၤန့ၣ် ပမ့ၢ်ပာ်အီၤလၢပလီၢ်ခံဒီး ပတၢ်အိၣ်မူကကဲလီၤတံၢ်န့ၣ်လီၤ. တနံၤညါန့ၣ်န့ၣ် အဝဲဒၣ်မ့ၢ်ဝဲဒၣ် တၢ်ကတိၤဖိတၢတဘီလၢအစံးဝဲဒၣ် တထံၣ်ဃီဒီးကစၢ်ယွၤန့ၣ်န့ၣ် ပကဘၣ်ပာ်လီၤကစၢ်ယွၤလၢပမဲာ်ညါလီၤ. ခံဘီတဘီန့ၣ်န့ၣ် တဲဝဲဒၣ်လၢ စုထွဲအတၢ်ဆိၣ်ဂ့ၤ, စုထွဲအတၢ်ဆိၣ်ဂ့ၤ, စုထွဲအတၢ်ဆိၣ်ဂ့ၤတခီန့ၣ်န့ၣ် တဲဝဲဒၣ်လၢ ပှၤအစုထွဲဃုကညိၣ်အစိကမီၤ, အဝဲန့ၣ်န့ၣ်မ့ၢ်ဝဲဒၣ် တၢ်ဂံၢ်ဆူၣ်ဘါဆူၣ်ပာ်ဖျါထီၣ်ဝဲဒၣ်နီၤ. ဟးလၢနံၣ်ကယၤခံဆံတၢ တၢ်သးခုကစီၣ်ပျီခါန့ၣ်န့ၣ် သုးခိၣ်မံၤဒိၣ်တဂၤ DKBA သုးခိၣ်မံၤဒိၣ်နီၤ, ဆိကမိၣ်လၢခဲမ့ၢ်အိၣ်မူဧါတအိၣ်မူဧါဒုးတဲတဘၣ်အီၤနီၤ, အဝဲအမံၤလၢမိကၠိနီၤ, အကိးလၢဘိၣ်မိကၠိ, မ့ၢ်လၢတုၤတၢ်လီၢ်န့ၣ်န့ၣ် ပှၤကညီသဝီန့ၣ် ပျၢ်ပံၤခဲလၢာ်ခဲဆ့လီၤ, တၢ်မၤခိးတဘူၣ် ဒီးပှၤတဲ ဒီးပှၤတဲလၢမ့ၢ်နီၢ်ကီၢ်လီၤ, ဒီးပှၤတနီၤနီၤကိၢ်ဒၣ် တွေ့ကြုံ ဒီးတဲပျၢ်ပှၤမ့ၢ်, ပှၤအဂၤဝဲန့ၣ်န့ၣ် နခးလၢကျိအီၤဒီး တဘၣ်အီၤ, နခးမ့ၢ်ပိာ်အီၤဒီး တသံအီၤ, နခးအီၤဒီးတပိာ်အီၤ, ဒီးလၢခံဒီးန့ၣ် ဝဲဒၣ်တဲဝဲဒၣ်လၢ ပှၤဝဲန့ၣ်န့ၣ်န့ၣ် ပှၤမ့ၢ်ပိာ်အဆံဖဲအကပၤန့ၣ်န့ၣ် ပှဲၤချံပှဲၤချံ ပပာ်လဲၣ်, ပှၤခးအီၤလၢကျိတဘၣ်နီတဂၤဧိၤ, ပှၤခးလၢကျိတပိာ်စ့ၢ်ကီးဘၣ်. တနံၤညါအံၤန့ၣ်န့ၣ် စုထွဲအတၢ်ဂံၢ်တၢ်ဘါ အတၢ်ဘံၣ်တၢ်ဘၢ လၢအမ့ၢ်ဝဲဒၣ် ပှၤတဂၤလၢအမ့ၢ်ဒၣ်သုးခိၣ်ဖိ ဟီၣ်ခိၣ်ဖိတဂၤ ဟ့ၣ်တၢ်စိတၢ်ကမီၤမ့ၢ်သ့ထဲန့ၣ်နီၤ, ကစၢ်ယွၤလၢပဘါအီၤတဂၤနီၤ, တနံၤညါအံၤန့ၣ် မ့ၢ်ဝဲဒၣ်အစိကမီၤအိၣ်ခဲလၢာ်ခဲဆ့လၢ ကမၤစၢၤပှၤသ့န့ၣ်န့ၣ် တနံၤညါပနာ်အီၤအလီၢ်အိၣ်လီၤ. တနံၤညါအံၤန့ၣ်န့ၣ် ပာ်လီၤယွၤလၢစုထွဲအတၢ်ဆိၣ်ဂ့ၤဘၣ်နီၤ. အဃိဒီးတနံၤညါအံၤန့ၣ်န့ၣ် စုထွဲတခီန့ၣ် ပာ်ဖျါဝဲဒၣ်လၢ စုထွဲအခီပညီမ့ၢ်ဝဲဒၣ် ယွၤအတၢ်ဂံၢ်တၢ်ဘါဒီးယွၤအစိကမီၤန့ၣ်လီၤ. အဝဲမ့ၢ်ဝဲဒၣ် ယွၤအတၢ်ဂံၢ်တၢ်ဘါ ဒီးယွၤအတၢ်စိတၢ်ကမီၤန့ၣ်လီၤ. အဃိဒီးတနံၤညါအံၤန့ၣ်န့ၣ် ပတၢ်ကစီၣ်ဖိလၢအစံးဘၣ်ပဝဲဒၣ်သ့ၣ်တဖၣ်န့ၣ် တထံၣ်ဃီဒီးကစၢ်ယွၤလီၤ. ပတၢ်အိၣ်မူပတၢ်လဲၤခီဖျိတထံၣ်ဃီတမ့ၢ်တစိၢ်တလီၢ်ဖိဘၣ်, တထံၣ်ဃီထီဘိမ့ၢ်နီၤ, ပကဘၣ်လဲၤသကိးတၢ်ဒီးကစၢ်ယွၤန့ၣ်လီၤ. ဘၣ်မနုၤအဃိလဲၣ်, ယတဲပမုၢ်ကၢၢ်အသိးန့ၣ် တၢ်ကမၤအသးဒီးဆူညါန့ၣ်န့ၣ် ပှၤကညီယဲန့ၣ် တသ့ၣ်ညါနၢ်ပၢၢ်တၢ်နီတဂၤဘၣ်. တၢ်ကမၤသးဆူညါပမ့ၢ်သ့ၣ်ညါန့ၣ်န့ၣ် ပစှၤအီၤသ့လီၤ. ဘၣ်ဆၣ်နာ်က့န့ၣ်ခဲအံၤ တၢ်ကမၤသးဆူညါပတသ့ၣ်ညါနီတဂၤအဃိဒီး ဘၣ်ပာ်လီၤကစၢ်ယွၤလၢပမဲာ်ညါလီၤ. ခံဘီတဘီလၢအတဲဘၣ်ပှၤလၢ ဘၣ်ပာ်လီၤကစၢ်ယွၤလၢပမဲာ်ညါ, တထံၣ်ဃီခီဖျိလၢတၢ်ပာ်လီၤကစၢ်ယွၤလၢပမဲာ်ညါ အဝဲန့ၣ်မ့ၢ်ဝဲဒၣ် တၢ်ကမၤသးဒီးဆူညါ ပပှၤကညီတၢ်အိၣ်မူန့ၣ်န့ၣ် ကဘၣ်လဲၤဆူညါထီဘိလီၤ. အဃိဒီးကစၢ်ယွၤန့ၣ် ကဘၣ်အိၣ်ဒၣ်လၢပမဲာ်ညါလီၤ. မ့ၢ်အိၣ်လၢပလီၢ်ခံဒုး ဆီဒံၣ်တသ့ၣ်ဖးဘၣ်, ပှၤကညီဒုးကသံခဲလၢာ်လီၤ. အဝဲန့ၣ်တၢ်လၢပကဘၣ်ပာ်သူၣ်ပာ်သးက့ၤလီၤ. လၢခံတဘီန့ၣ်န့ၣ် တနံၤညါလံာ်စီဆှံတၢ်ပာ်ဖျါလၢ မ့ၢ်အိၣ်လၢယစုထွဲ, စုထွဲန့ၣ်မ့ၢ်ဝဲဒၣ် ကစၢ်ယွၤအတၢ်စိတၢ်ကမီၤလၢ ကဆှၢပှၤဆူမဲာ်ညါန့ၣ်လီၤ. အဃိဒီး တနံၤညါအံၤန့ၣ်န့ၣ် ဟဲတုၤလၢဝ့ၢ်ပသံၣ်တၢ်အိၣ်ဖှိၣ်ဘၣ်နီၤ, ပထံၣ်လိာ်ဘၣ်သး ယထံၣ်ဘၣ်ဒီးပှၤသူၣ်ဘီၣ်သးစၢ်သ့ၣ်တဖၣ်အါအါဂီၢ်ဂီၢ်နီၤ, သူၣ်က့သးပှၢ်ဒုးအိၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်အါအါဂီၢ်ဂီၢ်လီၤ. တနံၤညါအံၤန့ၣ်န့ၣ် ပဝဲဒၣ်ပှၤသးစၢ်သ့ၣ်တဖၣ်လီၤဆီဆီန့ၣ်န့ၣ်မ့ၢ်နီၤ, ပတၢ်အိၣ်မူဆူညါန့ၣ်န့ၣ် တထံၣ်ဃီ ပကဘၣ်လဲၤတၢ်ဒီးကစၢ်ယွၤလီၤ. မၤကတနံၤပအိၣ်လၢကီၢ်ဝဲၤလီၢ် ကိးသးပကၠိအကပၤ သရၣ်တဂၤဟဲတဲယၤလၢ ခဲအံၤန့ၣ်န့ၣ် ပမၤပရဟိတအတၢ်မၤယဲဘၣ်, ပှၤသးစၢ်ယဲတစိတ်ဝင်စားလၢ မ့ၢ်ပကမၤဒ်လဲၣ်. ပှၤသးစၢ်ယဲ လၢပပူၤန့ၣ်န့ၣ် တနံၤညါန့ၣ် ကစၢ်ယ့ၣ်ၡူးခရံာ်အသးဝဲအံၤမ့ၢ်အိၣ်ဘၣ်နီၤ, တနံၤညါပမ့ၢ်ပာ်မ့ၢ်ပဖိသၣ်သ့ၣ်တဖၣ်လၢ ပှၤသးစၢ်သ့ၣ်တဖၣ်လၢအပာ်ကစၢ်ယွၤလၢပမဲာ်ညါန့ၣ်န့ၣ် တနံၤညါအံၤဒုး ပကမၤသကိးတၢ်လၢအကဲဘျုးကဲဖှိၣ်ဘၣ်နီၤ. အဝဲဒုး အဃိန့ၣ် တနံၤညါအံၤန့ၣ်န့ၣ် ပဝဲဒၣ်လၢပှၤသးစၢ်သ့ၣ်တဖၣ်လၢ ပကဟဲဒီးပကစးထီၣ်တၢ်မၤလိမၤဒိးလီၤ. ပဝဲဒၣ်အါတက့ၢ်န့ၣ် ယကွၢ်ခဲအံၤဒုးအိၣ်ဒၣ်ထဲ ပှၤကၠိဖိအါတက့ၢ်ဘၣ်ယၤလီၤမ့ၢ်နီၤ. အဃိဒီးပကဘၣ်လဲၤသကိးတၢ်ဆူညါ, ပကဘၣ်ပာ်သူၣ်ပာ်သးဆၢကတီၢ်လၢအတုၤအိၣ်ပှၤခဲအံၤဘၣ်နီၤ. ပထံၣ်ဘၣ်လၢအါတက့ၢ်န့ၣ်န့ၣ် ပှၤတပာ်ကစၢ်ယွၤလၢအမဲာ်ညါလၢၤဘၣ်. ပှၤသူၣ်ဘီၣ်သးစၢ်န့ၣ်န့ၣ် ဘၣ်သ့ၣ်သ့ၣ် ဒ်ဖဲမုၢ်ကၢၢ်န့ၣ် ပှၤသးစၢ်ဖိတဒၣ်န့ၣ် ကပာ်ဒၣ်လၢအလီၢ်ခံလီၤ. ဘၣ်ဆၣ်ပှၤတဂၤလၢအပာ်ကစၢ်ယွၤလၢအမဲာ်ညါန့ၣ် အတၢ်အိၣ်မူန့ၣ် ကလီၤဆီလီၤ. ကလီၤဆီလီၤ. အဃိဒီး ပဝဲဒၣ်ပှၤသးစၢ်သ့ၣ်တဖၣ် ပကပာ်သူၣ်ပာ်သးလီၤ. လၢခံကတၢၢ် အဲၣ်ဒိးဟ့ၣ်တၢ်အဒိဖိတခါ လၢပှၤသးစၢ်ယဲအဂီၢ်ဘၣ်နီၤ. တဘျီန့ၣ်န့ၣ် တၢ်တဲဝဲဒၣ်လၢ college ကၠိဖးဒိၣ်တဖျၢၣ် ပှၤအိၣ်ဖှိၣ် ပှၤအိၣ်ဖှိၣ်ပှၤတၢၣ်ပီၣ်သကိးတၢ်ဖံးတၢ်မၤယဲအဂ့ၢ်, လၢခံကတၢၢ်န့ၣ်န့ၣ် ပှၤသးစၢ်တဂၤန့ၣ်န့ၣ် ထုးလီၤဝဲဒၣ်တၢ်သံကွၢ်ဖိတဘီ, တၢ်သံကွၢ်ဖိတဘီ အဝဲတဲဝဲဒၣ်ဒ်လဲၣ်, What do you want to be? ထုးလီၤတၢ်သံကွၢ်တဘီန့ၣ်န့ၣ် ပှၤဆၢထၢၣ်တဲဂၤမ့ၢ်ဝဲနၤနီၤ. မၤကၢၢ်န့ၣ်န့ၣ် ပဘါယွၤလၢကီၢ်ဝဲၤလီၢ် ပှၤဖိသၣ်ယဲသံကွၢ်တဘီန့ၣ် What do you want to be? ဆၢထၢၣ်သီဒီးတဲဂၤမ့ၢ်ဝဲဂၤမ့ၢ်နၤ, musician ဒိၣ်, doctor ဒိၣ်, engineer ဒိၣ်, ပှၤ priest ဒိၣ်, ပှၤတဲကဂၤမံၤဂၤမံၤနီၤ. ပှၤတဲကဂၤမံၤဂၤမံၤလီၤ. ဘၣ်ဆၣ်ပှၤသးစၢ်အိၣ်တဂၤ အဝဲတဲဒၣ်လၢ ယမ့ၢ်ဆၢထၢၣ်တဲခဲအံၤန့ၣ် ပှၤကနံၤဘၣ်ယၤလီၤ. ဘၣ်ဆၣ်သုမ့ၢ်နံၤန့ၣ် နံၤစၢ်အီၤ, ဘၣ်ဆၣ်ယကတဲလီၤ. What do you want to be? နအဲၣ်ဒိးကဲထီၣ်မနုၤလဲၣ်. အဝဲတဲဝဲဒၣ်လၢ I want to be holy. ပတဆိကမိၣ်ဘူးနီတဘျီတၢ်ကတိၤန့ၣ်နီၤ. ပအဲၣ်ဒိးတဲဒၣ်လၢ ပကမၤမနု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 ၤ ပကကဲထီၣ်မနုၤမနုၤလီၤ. ခီပညီလၢပတၢ်အိၣ်မူဝဲန့ၣ်န့ၣ် ကစီကဆှံဒီး ပကတဲလၢပကဘၣ်ကစၢ်ယွၤအသး ကကဲထီၣ်တၢ်ဆိၣ်ဂ့ၤလၢပှၤအါဂၤအဂီၢ်န့ၣ် ပတဆိကမိၣ်နီတဘျီဘၣ်. ပှၤသးစၢ်ဖိတဂၤစံးဝဲဒၣ်လၢ I want to be holy လီၤ. သးအဲၣ်ဒိးကဲထီၣ်ပှၤစီဆှံတဂၤလီၤ. အဃိဒီးတနံၤညါန့ၣ်န့ၣ် ပကလဲၤသကိးတၢ်ဆူမဲာ်ညါမ့ၢ်နီၤ. တၢ်လၢကမၤသးဒီးပှၤဆူမဲာ်ညါ ပတသ့ၣ်ညါသနာ်က့ဒီး ပနာ်လၢအိၣ်လၢကစၢ်ယွၤအစုပူၤမ့ၢ်. အဃိဒီး ပကလဲၤတၢ်ဒီးကစၢ်ယွၤတထံၣ်ဃီလီၤ. တမ့ၢ်တစိၤတလီၢ်ဖိဘၣ်, တထံၣ်ဃီ, တၢ်ခဲလၢာ်န့ၣ် ပကမၤကစၢ်ယွၤ. မးသဲ 6:33 န့ၣ် ဃုဆိကစၢ်ယွၤအဘီအမုၢ်လီၤ. တၢ်လၢအလိၣ်ဒီးပှၤခဲလၢာ်န့ၣ် ကစၢ်ယွၤကမၤလၢပှဲၤလီၤ. ဆၢဂ့ၤဆၢဝါက့ၤ မိၢ်ပၢ်ဒီပုၢ်ဝဲၢ်တံၤသကိးခဲလၢာ်, ယွၤကဆိၣ်သုကဆှၢသု ကဆိၣ်ဂ့ၤသုကိးဂၤဒဲးမ့ၢ်. တၢ်ဘျုး.